ဟါလၢဂ့ၤ ရၣ်ဟါလၢဂ့ၤ. ဟါလၢဂ့ၤ ဒီးလီၤတိၢ်လီၤဆီမံၤမံၤဧါ အံၤနံၤညါအံၤဒီး နဟဲအိၣ်ကိးဘၣ်ယၤ မ့ၢ်တၢ်ဟဲဝါဖျိးနၤဧါ. ပှၤတၢ်ဘၣ်ယၤတမုာ်ဘၣ်နၤ ပှၤတၢ်လီၢ်ဖဲယံၤဒီး တၢ်ဆူးတၢ်ဆါဟံၣ်ယဲၢ်ဆိလၢ နဲဒၣ်နၢ်ပၢၢ်ကသံၣ်သီဂ့ၢ်တိၤ တၢ်မၤကွၢ်စဲးမုာ် ယဲၢ်မၤကွၢ်ယၤဒ် ဟုးဖၢကိၢ်လူၤဒီဖျၢၣ် လိၤကိၢ်လူၤဒီဖျၢၣ် ကိၢ်လူၤစးလၢ အဝဲဒၣ် ခီၣ်နၢခိၣ်ထီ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 ၣ်တုၤလၢခိၣ်သၣ်ဃံ ယမၤတပ့ၢ်တပီလၢၤဘၣ်. ဟဲကီး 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 ယကမၤပၠးကွၢ်တၢ်စဲးဖိဒီး တၢ်တမ့ၢ်ပှၤဂုၤ တၢ်တမ့ၢ်ပှၤဂၤ လၢနထံၣ်လီၤတၢ်မ့ၢ်ထံၣ်ထီၣ်ရၤလၢလၢ ပှၤပှၤဒီး ထံၣ်ဘၣ်နၤဘၣ်ဖးယံာ် နတဲနအိၣ်ထံၣ်ဘၣ် မ့ၢ်ပ့ၢ်နီၣ် ကိၢ်ကလီဖျဲၣ် ကိၢ်လီကိၢ်လီဒီဂၤန့ၣ်ဒီး အီၣ်တၢ်အ့ၣ်ဆၢမးန့ၣ် တၢ်တခါန့ၣ်ဒုး ပှၤပှၤမ့ၢ်ကဘၣ်မၤယါလဲၣ် OK မ့ၢ်ယါန့ၣ်ခီန့ၣ်ဒီး ယကထိၣ်ပၠးကွၢ်စဲးဖိန့ၣ် ထိၣ်ပၠးကွၢ်စဲးဖိ ကနၣ်ဖဲကွၢ်ထံၣ်နီၤ မ့ၢ်အသီၣ်မၤသးကလဲၣ်နၤ ဝဲတၢ်တခါအံၤ သီၣ်လီၤလၢလံၤအိၣ်လံၤအိၣ်ကီးလဲၣ် ကနၣ်ဘၣ်သ့လဲၣ်နၤ လၢတီၤမး ဒီးဘၣ်နၢ်ဟူတၢ်သီၣ်တၢ်ဆဲးနီတမံၤလၢတၢ်တဖု အဘၣ်ဂီၢ်ဒံးယၤ လၢသးနာ်က့ လၢသးကီးယၤ ဘၣ်ဂီၢ်ယမ့ၢ် ဘၣ်ဂီၢ်ယၤနီတစဲးဘၣ် တၢ်တီညါကိးယမၤသ့တပီဘၣ် OK ကလီကလီနီၤ မ့ၢ်ယဲန့ၣ်ခီ ယကထိးပၠးကလၢဝဲခါစဲးဖိနီၤ ပှၤဖုက့ၤ တၢ်တခါအံၤဒၣ် ကိၢ်လူၤဒိၣ်တၢ်လီၤရၣ်ပှၤ ဖုထံၣ်တၢ်ကလီၤဖုက့ၤဒါဃီဒီး တၢ် ကိၢ်လူၤကိၢ်လီၤဝဲယၤဒိၣ်မးလီၤ OK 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 အဝဲဒၣ် ယတယာ်ဘၣ်လံ ထဲယထိးပၠးကွၢ်တစဲးတမှဲၤန့ၣ်ဒီး အဃိသတးန့ၣ်န့ၣ် ယကတဲနၤလိၤလိၤလီၤ ဘၣ်ဟ့ၣ်ယၤကသံၣ်နီၤ တၢ်ဆူးတၢ်ဆါန့ၣ် ယတယာ်ပၠးကွၢ်နတၢ်န့ၣ်အိၣ်ခံမံၤလီၤ အဝဲဒၣ် အိၣ်ခံမံၤလီၤန့ၣ် မ့ၢ်နတူၢ်လိာ်ကသ့ဧါသ့ၣ်ညါဘၣ်နီၤ ယကနၣ်လၢအဝဲဒၣ်ဖဲယထိၣ်ကွၢ်ဖဲတၢ်ဖီခိၣ်ဖဲတၢ်လိၣ်န့ၣ် အဝဲန့ၣ် ဟဲလၢတၢ်ကွဲသံးပှၤတဂၤ ဒ်န့ၣ်ဃီ ဟဲလၢတၢ်ကွဲသံး အခီပညီ ယဆိကမိၣ်နမ့ၢ်မၤလီၤဘၣ်နီတကွံာ်အခံကွံာ်ဧါ နီတကိးဧါန့ၣ်ဒုး ကကိးညါထီၣ်စဲးဖိ ယတယာ်ကွၢ်ယၤန့ၣ်မး ဘုလၢအီၤဖုအီၤကျိၣ်ကျိၣ်အိၣ်ဘၣ်ယၤနၤ အဝဲန့ၣ်သိခိၣ်တခါ ခံခါတခါဖဲန့ၣ် တဲညီတၢ်ကတိၤလၢလၢယထိၣ်ပၠးကွၢ်နတၢ်တခါန့ၣ် ကွဲပှၤလံတီတီဖဲလီၤဝဲန့ၣ် မ့ၢ်ဝဲ တဲဒၣ်နပှၤဘူးထီၣ်ဘူးလီၤ အဃိသတးန့ၣ် နတၢ်န့ၣ်အိၣ်ခံမံၤလီၤ ကသံၣ်န့ၣ်တယာ်ဘၣ်လံ တၢ်ကွဲသံးတမံၤဒီး ကွဲပှၤလံတမံၤန့ၣ် မ့ၢ်ကွဲသံးတမံၤဒီး ယဆိကမိၣ်သး အဝဲဒၣ် မ့မ့ၢ်လၢတၢ်တခါဒီး မ့ၢ်နအီၣ်ဘၣ်ပဘျီယၤ တၢ်ဖးလါယၤမ့ၢ် ထံၣ်နီတဘျီဘၣ် ပှၤပှၤပှၤ ကထံၣ်နီတဘျီဘၣ် ဖဲယကွၢ်ကွၢ်ဒ်ရၣ် ဒီးပှၤတဂၤ အတဖ့လဲၣ်ဝဲဒၣ်န့ၣ် ဘၣ်ယၤသၢ OK မ့မ့ၢ်လၢအဝဲဒၣ် လၢအဝဲ ပှၤကိးညါလၢထံလၢ ထံန့ၣ် ယတဲနၤ မ့မ့ၢ်လၢကွဲသံးခါန့ၣ် တၢ်တခါအံၤန့ၣ် နီၣ်န့ၣ် အဘၣ်လီၤလီၤ မ့မ့ၢ်လၢကွဲလၢပှၤလံတမံၤန့ၣ် ဒ်ယဆိကမိၣ်တၢ်တၢ်တခါန့ၣ် ဒ်လိၣ်လၢဘၣ်ဒီးယဆိကမိၣ်မ့ၢ်နကအိၣ်ယံၤဒီး နဖိနမါယဲၢ်တၢ်တခီညါ ယတယာ်ပၠးကွၢ်မး ဃုလါဘျဲၣ်ဘျဲၣ်လံ ဃုလါဘျဲၣ်ဘျဲၣ်တၢ်အဃိတၢ်န့ၣ် တၢ်အဃိတၢ်န့ၣ် ကွဲပှၤလံတီတီလီၤ ဘၣ်မတၤဒ်လဲၣ် ယတယာ်ကွၢ် ယကွၢ်လၢနဖိနမါတၢ်လၢနၤန့ၣ် အကျဲကပိာ်လၢ ပတမ့ၢ်ထံၣ်လိာ်သးဖိမါဝဲဒၣ် တၢ်ခါအံၤန့ၣ် နဟဲကူၣ်ဟ့ၣ်ဖးကသ့မံၤ ဘၣ်မၤဒ်လဲၣ် တၢ်တခါယဟ့ၣ်ကူၣ်နၤတမူဘၣ်ပှၤတဂၤ အိၣ်က့ၤတခါလီၤ ယတယာ်ကွၢ်တၢ်လၢနၤန့ၣ်နီၤ ယထိၣ်ပၠးကွၢ်နတၢ်တကျိၣ်မူကီးန့ၣ် ယကနၣ်ကွၢ်စံၣ်ဆူၣ်မး အဃိသတးဒီးယဆိကမိၣ်နမ့ၢ်အိၣ်ဘူးဝဲဒၣ်နဖိနမါန့ၣ်ဒုး ယဆိကမိၣ်လၢနတပျၢ်ကွံာ်ဘၣ် တၢ်တခါန့ၣ်မ့ၢ်နအိၣ်လီၤဘူးယၤ တၢ်တခါန့ၣ်ဒုး မ့ၢ်အိၣ်ဘူး မ့ၢ်အိၣ်ဘူးဒုးဘၣ်ဒီးယၤ မုၢ်ဟါမုၢ်ဂီၤလီၤမး အဃိသတးန့ၣ် တဲနၤ အအံၤတၢ်ဃုလါဘျီဒီး ယဆိကမိၣ်နတၢ်န့ၣ်ကမီၤထီၣ်ကိးနၤတချုး ကိၢ်လူၤဒီဘူး OK မ့မ့ၢ်ကန့ၣ်ခီန့ၣ်ဒီး အဝဲဒၣ်တနံၤညါအံၤန့ၣ်ဒီး ပကၣ်အီၣ်တ့ၢ်ကၣ်အီၣ်ညၣ်နီၤ အဃိသတးန့ၣ်ဒီး နအီၣ်နအီဆိဘၣ်ယၤဒ်ယၤဝံၤမးနီၤ နက့ၤကဒါက့ၤနၢ်ဟူဧါ OK တၢ်ကံကဲဖိနီၤ ကျိၣ်က့ၤဘျါက့ၤမ့ၢ်ဂ့ၤ နၢ်ဟူဧါ တၢ်ဆူးတၢ်ဆါခဲအံၤ တမ့ၢ်တၢ်လီၤဘျံးလီၤဘျုးဘၣ်နီၤ တၢ်လၢကွဲသံးလၢကွဲပှၤလံန့ၣ် ပှၤပိာ်ခွါကွဲဝဲဒၣ်ကိးဂၤလီၤ တၢ်တခါန့ၣ် နာ်က့မ့မ့ၢ်တၢ်လိၣ်န့ၣ်ဟ့ၣ်ယၤဝံၤဘျီ ယအိၣ်န့ၣ်ဘျုးတီၤဒံး OK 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 ထဲလီၤနီၤ တၢ်ဘျုးလီၤ တၢ်ဘျုးလီၤ.